ဘျုးကစၢ်ယွၤ လၢကစၢ်ယွၤပာ်မူပှၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢတနွံညါအံၤ လၢမုၢ်သၢနံၤဂီၤတၢ်ဘူၣ်တၢ်ဘါဒ်သိးအံၤန့ၣ် ပထံၣ်လီၤဘၣ်ဒံးပသး လၢကစၢ်ယွၤအတၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးလီၤဆီဒၣ်တၢ် ပဃုထၢထီၣ်လံာ်စီဆှံခံတီၤ လၢအဘၣ်ထွဲဒီးဖိသၣ်ဘၣ်နီၤ, အဒိၣ်ကတၢၢ်တနွံညါအံၤန့ၣ် လၢတၢ်သးခုလီၤ. ပကချုးန့ၢ်ကဒီးဘၣ် ပဖိမုၣ်ဖိခွါသ့ၣ်တဖၣ် လၢတၢ်ပာ်ပနီၣ်အီၤဒ်အမ့ၢ် ဖိသၣ်အမုၢ်နံၤအသိးန့ၣ်ဒီး ပအိၣ်စ့ၢ်ကီးဒီး တၢ်ဆၢကတီၢ်တၢ်ခွဲးတၢ်ယာ် လၢပကဒုးသ့ၣ်နီၣ်လိာ်သကိးပသး လၢပဖိမုၣ်ဖိခွါလၢကစၢ်ယွၤဟ့ၣ်ပှၤသ့ၣ်တဖၣ် အတၢ်မ့ၢ်တၢ် လၢလံာ်စီဆှံအပူၤ လၢတၢ်ပာ်ပနီၣ်အီၤ လၢတၢ်ပာ်လုၢ်ပာ်ပှ့ၤအီၤ အဂ့ၢ်အကျိၤသ့ၣ်တဖၣ်ဒုဒီးအိၣ်အါမးစ့ၢ်ကီးန့ၣ်လီၤ. ဒီးဒ်မဟါတနွံအံၤန့ၣ် ပလဲၤတ့ၢ်ဝဲဒၣ် တၢ်ဂ့ၢ်အခိၣ်တီလၢ တၢ်ဆီၣ်သနံးအခါ, တၢ်ဆီၣ်သနံးအဆၢကတီၢ်, အဝဲန့ၣ်န့ၣ် ပလဲၤအီၤလၢတၢ်ဂ့ၢ်ဖိ လၢတၢ်ဆီၣ်သနံးမ့ၢ်ဘၣ်ပှၤဒ်လဲၣ်ဒ်လဲၣ်နာ်သက့န့ၣ်ဒီး ပကသ့ဃုဆိကစၢ်ယွၤ, ပကသ့အးလီၤဆိတၢ်ခဲလၢာ်လၢကစၢ်ယွၤအပူၤ, အဝဲန့ၣ်မ့ၢ်တၢ်တခါ လၢပဟ့ၣ်ဂံၢ်ဟ့ၣ်ဘါတ့ၢ်လံ လၢဘၣ်ဃးလၢ လံာ်ခံကွဲးနီၣ်တၢ်အပူၤဖဲန့ၣ်, အဃိသတးဒီးယကလဲၤက့ၤလၢတၢ်ဂ့ၢ်အံၤအဖီလာ်လီၤ. ဘၣ်ဆၣ် ပကတဲက့ၤတၢ်ဂ့ၢ်တခီန့ၣ် ပကဟံးန့ၢ်က့ၤလၢ ဖိသၣ်သ့ၣ်တဖၣ်လၢလံာ်စီဆှံပူၤလၢတၢ်ပာ်ဖျါအီၤအဖီလာ်, ယကလဲၤက့ၤဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. Mother Teresa ဖဲလၢပှၤသံကွၢ်အီၤ, အဝဲမ့ၢ်ဝဲဒၣ်ပိာ်မုၣ်စီဆှံ လုၢ်ဒိၣ်ပှ့ၤဒိၣ်တဂၤ လၢဘၣ်တၢ်ပာ်ပနီၣ်အီၤ ဒ်အမ့ၢ်ပှၤတဂၤလၢအထီၣ်ဘး လၢတၢ်မၤဂ့ၤမၤစၢၤဖိသ့ၣ်တဖၣ် လၢအမိၢ်အပၢ်တအိၣ်, ဒီးပှၤလၢဘၣ်ကီဘၣ်ခဲ ဘၣ်ဖှီၣ်ဘၣ်ယာ် မ့ၢ်ပိာ်မုၣ်တဂၤလၢအဂဲၤဆၢထၢၣ် လၢတၢ်မ့ၢ်တၢ်တီ, အဃိန့ၣ်ဒီး ပသ့ၣ်ညါလၢပှၤမ့ၢ်တဲ Mother Teresa အဂ့ၢ်န့ၣ် အဝဲကဲထီၣ်ဝဲဒၣ်တၢ်ဂံၢ်တၢ်ဘါဒိၣ်မး, ဒီးအအိၣ်တဘျီဖဲလၢပှၤသံကွၢ်အီၤနီၤ, လၢနတၢ်အိၣ်မူအပူၤနီၤ လၢနကကဲထီၣ် နတၢ်မ့ၢ်တၢ်ဒ်သိးအံၤအဂီၢ်, သရၣ်သမါလၢအသိၣ်လိနၤဒုးကအိၣ်ဝဲဒၣ်အါမးဘၣ်နီၤ. အဃိန့ၣ်ဒီး လၢသရၣ်သမါအကျါ လၢပှၤလၢနပာ်ပနီၣ်အီၤလၢအဝဲအံၤန့ၣ်မ့ၢ်သရၣ်သရၣ်မုၣ်လၢနဂီၢ်အဂ့ၤကတၢၢ်လီၤန့ၣ် ကမ့ၢ်မတၤလဲၣ်နီၤ. ဖဲလၢပှၤသံကွၢ်အီၤဆၢကတီၢ်န့ၣ် အဝဲတဲဝဲဒၣ် တၢ်တၢ်အိၣ်မူပူၤနီၤ သရၣ်သရၣ်မုၣ်လၢအဂ့ၤကတၢၢ်န့ၣ်မ့ၢ်ဒၣ် ဖိသၣ်သ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ် ဖိဒံဖိသၣ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် ပမ့ၢ်ဆိကမိၣ်ကွၢ်က့ၤ အဝဲအတၢ်ကတိၤဖိအံၤန့ၣ် မ့ၢ်စ့ၢ်ကီး တၢ်မ့ၢ်တၢ်တီတခါ လၢပဝဲလၢအမ့ၢ်ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ်, တဘျီဘျီန့ၣ် ပဆိကမိၣ်လီၤပသးလၢ ပဒိၣ်တုာ်ခိၣ်ပှဲၤလံ, ပထီၣ်ဘးလံ, တၢ်လၢဖိသၣ်န့ၣ် အတနၢ်ပၢၢ်တၢ်ဘၣ်, ပတၢ်ဆိကမိၣ်န့ၣ် တဘျီဘျီအိၣ်ဒ်န့ၣ်, ဘၣ်ဆၣ်သနာ်က့န့ၣ်ဒီး ပဖိမ့ၢ်ဂ့ၤ ပှၤဂၤအဖိမ့ၢ်ဂ့ၤ ဖိသၣ်တဂၤဘၣ်တဂၤအတၢ်မ့ၢ်တၢ်န့ၣ် အဝဲသ့ၣ်မ့ၢ်ပှၤလၢ တဲတၢ်တီတီလိၤလိၤ, အိၣ်စီအိၣ်ဆှံ, တၢ်လၢအသူၣ်ကံၢ်သးလဲအပူၤန့ၣ် ပာ်ဝဲကဆှီ, မ့ၢ်ပှၤသ့ၣ်တဖၣ်လၢထီၣ်ဘး, အဝဲန့ၣ်မ့ၢ်တၢ်တခါလၢအသိၣ်လိက့ၤပှၤ တဘျီဘျီန့ၣ် ပဝဲပှၤအဒိၣ်န့ၣ် ပမၤ ပတၢ်မ့ၢ်တၢ်န့ၣ် ဒ်သိးလၢ ရုပ်ရှင်မင်းသား မင်းသမီး ဘၣ်နီၤ, ပဂဲၤဒိ တၢ်ဂဲၤဒိအမျိုးမျိုး, တဘျီဘျီန့ၣ် တၢ်ဘၣ်ပှၤဒ်တမုာ်ဘၣ် နာ်က့ဒီးပဂုာ်ကျဲးစၢးဂဲၤဒိ ပနံၤကမှံ တၢ်လၢဖိသၣ်သ့ၣ်တဖၣ်န့ၣ် တမ့ၢ်ဒ်န့ၣ်ဘၣ်. မ့ၢ်သးတမုာ်ဒီးဒ်သးတမုာ်အသိးဟီၣ်ဝဲဒၣ်, အတဲဝဲဒၣ်, မ့ၢ်သးခုဒီးဒ်သးခုအသိး အတၢ်မ့ၢ်တၢ်န့ၣ် ပအဲၣ်ဒိးတဲလၢပှ့ၤပှ့ၤလ့လ့ဒီး စီဆှံဝဲဘၣ်နီၤ, တဒ်သိးပဝဲပှၤအဒိၣ်သ့ၣ်တဖၣ်ဘၣ်. အဃိသတးန့ၣ်ဒီး Mother Teresa အတၢ်ကတိၤပှဲၤအံၤန့ၣ် မ့ၢ်တၢ်ကတိၤတခါလၢကဲထီၣ်တၢ်လုၢ်ဒိၣ်ပှ့ၤဒိၣ် လၢပဝဲသ့ၣ်တဖၣ်အဂီၢ် ဒ်ပမ့ၢ်မိၢ်ပၢ်အသိး ဒ်ပမ့ၢ်သရၣ်သမါအသိး ပသိၣ်ဘၣ် ပဖိသ့ၣ်တဖၣ် ပသိၣ်ဘၣ်အီၤ ပမၤလိဘၣ်အီၤ ဘၣ်ဆၣ်အဝဲသ့ၣ် ပမ့ၢ်အဲၣ်ဒိးထံၣ်လီၤက့ၤပဂီၢ်န့ၣ် ပက့ၤကွၢ်က့ၤလၢအဝဲသ့ၣ်အအိၣ်န့ၣ် ဖျါဝဲဒၣ် ဖျိဖျိဖျါဖျါ လၢပတၢ်စံးတၢ်ကတိၤ လၢပတၢ်ပာ်သူၣ်ပာ်သး လၢပတၢ်ဖံးတၢ်မၤန့ၣ် ဖျါဝဲဒၣ်တြၢၤကလာ်လီၤ. တအိၣ်ဘ့ၣ်ဆ့ တအိၣ်ခူသူၣ်နီတခါဘၣ်န့ၣ် အဝဲအံၤန့ၣ်မ့ၢ်တၢ်တခါလၢပဘၣ်တူၢ်လိာ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤဒ်လၢတၢ်ဟ့ၣ်ဂံၢ်ဘါအီၤန့ၣ် တၢ်လၢဖိသၣ်အမုၢ်နံၤ ပမ့ၢ်ဖးလၢလံာ်အါဘ့ၣ်န့ၣ် ပာ်ဖျါဝဲဒၣ် ဒီးပခဝ့ၡၢၣ်နာ်က့န့ၣ် ပာ်ပနီၣ်ဝဲဒၣ်လၢတနွံညါအံၤန့ၣ် ကမ့ၢ်ဝဲဒၣ်ဖိသၣ်အမုၢ်နံၤ, ဒီးလၢပမ့ၢ်ကွၢ်လၢဟီၣ်ခိၣ်ဘၣ်နီၤ လၢကပၤအတိုင်းအတာအီၤန့ၣ် ပှၤမၤဝဲဒၣ်ဖိသၣ်အမုၢ်နံၤ အနံၤအသီသ့ၣ်တဖၣ်ဒီးတဒ်သိးဘၣ်. ဒီးလီၤဆီဒၣ်တၢ်ထံကီၢ်အဒိၣ်သ့ၣ်တဖၣ်အံၤန့ၣ် တနီၤနီၤန့ၣ် မၤဝဲဒၣ်ဖိသၣ်အမုၢ်နံၤန့ၣ် အါဒၣ်တက့ၢ်အီၤန့ၣ် မုၢ်နံၤမုၢ်သီမ့ၢ်တဒ်သိးဘၣ်ဆၣ် တၢ်တိာ်ဒီးတၢ်ပညိၣ်အီၤန့ၣ် မ့ၢ်ဒၣ်တၢ်တမံၤဃီလီၤ. မ့ၢ်ဒၣ်တၢ်တမံၤဃီ, ဒီးထံကီၢ်တနီၤန့ၣ် မၤဝဲဒၣ်ဖိသၣ်အမုၢ်နံၤန့ၣ် ခီဖျိလၢဖိသၣ်သ့ၣ်တဖၣ်လၢတၢ်ဒုးတၢ်ယၤအဆၢကတီၢ် ဘၣ်သံဝဲဒၣ်ဆူၣ်မဲာ်ကဲမဲာ်အံၤအဖီခိၣ်န့ၣ် မ့ၢ်တၢ်သ့ၣ်နီၣ် ဒီးတၢ်မၤဝဲဒၣ်ဖိသၣ်သ့ၣ်တဖၣ်အမုၢ်နံၤအိၣ်ဝဲဒၣ်, ဒီး Roman Catholic သ့ၣ်တဖၣ် အတၢ်မၤဝဲဒၣ်ဖိသၣ်အမုၢ်နံၤန့ၣ် ပာ်ပနီၣ်ဝဲဒၣ်ဒ်လၢ ဖဲလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် စီၤပၤဟ့ရိာ်န့ၣ် မၤသံဝဲဒၣ်ဖိသၣ်လၢ 2 နံၣ်အဖီလာ်ခဲလၢာ်ခဲဆ့, အဝဲန့ၣ်ပာ်ပနီၣ်ဝဲဒၣ် မုၢ်နံၤမုၢ်သီသ့ၣ်တဖၣ်အံၤ ဒီးမၤလၤကပီၤဝဲဒၣ်ဖိသၣ်, ဒီးတၢ်ပာ်ပနီၣ်အဖီတၢၣ်ဒုး မ့တမ့ၢ်တၢ်လၢအဒ်သိး, ဒီးနံၤသီမ့တမ့ၢ်တၢ်လၢအဒ်သိးလၢထံကီၢ်တဘ့ၣ်ဘၣ်တဘ့ၣ်, ကီၢ်တဘ့ၣ်ဘၣ်တဘ့ၣ်, တၢ်အိၣ်ဖှိၣ်တဖှိၣ်ဘၣ်တဖှိၣ် အတၢ်ပနီၣ်မ့ၢ်တဒ်သိးနာ်သက့နီၤ တၢ်တိာ်အီၤန့ၣ်မ့ၢ်တၢ်တမံၤဃီလီၤ. တၢ်တိာ်တၢတမံၤန့ၣ် ပဘၣ်ပာ်ကဲဖိသၣ်လီၤ. ပမ့ၢ်ဖးကွၢ်လံာ်မးသဲ 18 ဒီးတဆၢဒိၣ်ညါ ဖဲန့ၣ်န့ၣ် ဖျါဝဲဒၣ်ဖျိဖျိဖျါဖျါလီၤ. ပတတဲအီၤအသေးစိတ်တခါဘၣ်တခါလၢၤဘၣ်. တၢတမံၤန့ၣ် ပဘၣ်ပာ်ကဲဖိသၣ်လီၤ. ခံမံၤတမံၤန့ၣ် ပဘၣ်အဲၣ်ဖိသၣ်လီၤ. တၢ်ပာ်ကဲဖိသၣ်န့ၣ် လံာ်မးသဲအဆၢဒိၣ် 18 အဆၢဖိ 10, ပဘၣ်အဲၣ်ဖိသၣ်အီၤန့ၣ် လံာ်မးသဲအဆၢဒိၣ် 18 အဆၢဖိ 5, ဒီးသၢမံၤတမံၤန့ၣ် ပဘၣ်သိၣ်လိအီၤလၢကျဲအဘၣ်လီၤ. အဝဲန့ၣ်အီၤန့ၣ် မးသဲ 18 အဆၢဖိ 6, ဒီးလွံၢ်မံၤတမံၤန့ၣ် ပဘၣ်ဟ့ၣ်ခွဲးဟ့ၣ်ယာ်ပဖိပလံၤသ့ၣ်တဖၣ်န့ၣ်လီၤ. တၢ်ခွဲးတၢ်ယာ်ဘၣ်နီၤ, တၢ်ဟ့ၣ်အဝဲသ့ၣ်အခွင့်အရေး, တၢ်ဟ့ၣ်အဝဲသ့ၣ်တၢ်ခွဲးတၢ်ယာ် လၢကကတိၤတၢ်, လၢကမၤတၢ်, လၢကတဲတၢ်, လၢအတၢ်တခါဂ့ၤတခါဂ့ၤအဖီခိၣ် ပဘၣ်သ့ဟ့ၣ်အဝဲသ့ၣ်တၢ်ခွဲးတၢ်ယာ်, ပသုတတြီအဝဲသ့ၣ်အကျဲတဂ့ၤ. အဝဲန့ၣ်အီၤန့ၣ် ဖျါဝဲဒၣ်လၢလံာ်မၤကူးအဆၢဒိၣ် 10 အဆၢဖိ 14, ဒီးအကတၢၢ်တမံၤအီၤန့ၣ်လၢ လံာ်မးသဲအဆၢဒိၣ် 18 အဆၢဖိ 34 ဖဲန့ၣ် ပဘၣ်ဆီၣ်လီၤပသးဒ်ဖိသၣ်အတၢ်မ့ၢ်တၢ်အသိးလီၤ. အဝဲန့ၣ်န့ၣ် ကစၢ်ခရံာ်အကလုၢ်ကထါပာ်ဖျါဝဲဒၣ်ဖျိဖျိဖျါဖျါ လၢပမ့ၢ်တလီၤဂာ်ဒ်ဖိသၣ်အသိး ပတၢ်ဆီၣ်လီၤသးမ့ၢ်တအိၣ်ဒ်ဖိသၣ်အသိးန့ၣ် မူခိၣ်ဘီမုၢ်န့ၣ် ပတမ့ၢ်သါဘၣ်အီၤဘၣ်န့ၣ် အဝဲအံၤန့ၣ် ကစၢ်ယွၤအကလုၢ်ကထါ တဲဝဲဒၣ်ဖျိဖျိဖျါဖျါ, ဒီးဒ်သိးဖဲမုၢ်ကၢၢ်ယတဲလီၤ ထံကီၢ်သ့ၣ်တဖၣ်မၤဝဲဒၣ် ဖိသၣ်အမုၢ်နံၤအနံၤအသီမ့ၢ်တဒ်သိးဘၣ်ဆၣ် တၢ်တိာ်န့ၣ်မ့ၢ်ဒၣ်တၢ်တမံၤဃီအံၤလီၤ. အိၣ်သူၣ်လီၤအသးလၢ လံာ်မးသဲအဆၢဒိၣ် 18 ဝဲအံၤ ဒီးအဆၢဖိတဆၢဘၣ်တဆၢ လၢအကတိၤတၢ်ဒီးပှၤ ပဘၣ်ပာ်ကဲဖိသၣ်, ပဘၣ်အဲၣ်ဖိသၣ်, ပဘၣ်သိၣ်လိအီၤလၢကျဲဘၣ်, ပဘၣ်ဟ့ၣ်ခွဲးဟ့ၣ်ယာ်အီၤ, လၢခံကတၢၢ်တမံၤန့ၣ် ပဘၣ်လီၤဂာ်ဒ်ဖိသၣ်အသိးန့ၣ် အဝဲအံၤမ့ၢ်တၢ်တခါ လၢခိၣ်နၢ်သရၣ်သမါသ့ၣ်တဖၣ် ဒီးပှၤအါဒံအါဂၤလၢဖိသၣ်အမုၢ်နံၤန့ၣ် မ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်တဲဖျါထီၣ်ဖိသၣ်အတၢ်မ့ၢ်တၢ်ဖိတဆံးတက့ၢ် လၢတၢ်ပာ်ပနီၣ်အီၤလၢဖိသၣ်အမုၢ်နံၤအဂ့ၢ်စ့ၢ်ကီးန့ၣ်လီၤ. အခဲအံၤတခီန့ၣ် ပကလဲၤလၢ တၢ်ဟ့ၣ်ဂံၢ်ဟ့ၣ်ဘါလၢအဘၣ်ထွဲဒီး ဖဲလၢတၢ်ဆီၣ်သနံးဘၣ်ပှၤအခါန့ၣ် ဒ်မဟါတနွံပတဲတ့ၢ်အသိး ပဃုကစၢ်ယွၤလံ, ပအးလီၤပသးလၢကစၢ်ယွၤအပူၤလံ, ဒီးတၢ်ဂ့ၢ်ခံမံၤတမံၤလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤန့ၣ် ဖဲလၢပဃုကစၢ်ယွၤဝံၤလံ, တၢ်ဆီၣ်သနံးဘၣ်ပှၤ ပအးလီၤပသးဝံၤလံအဆၢကတီၢ်န့ၣ် တၢ်ဂ့ၢ်ခံမံၤတမံၤန့ၣ် ပသုတသးဒ့ဒီဒီးသးဟးဂီၤလၢကစၢ်အပူၤတဂ့ၤ. ပသုတသးဒ့ဒီဒီးသးဟးဂီၤလၢကစၢ်အပူၤတဂ့ၤ. အဝဲအံၤစ့ၢ်ကီး မ့ၢ်တၢ်တခါ လၢဖဲလၢပဘၣ်လဲၤခီဖျိတၢ်ဆီၣ်သနံးပှၤဘၣ်နီၤ, တၢ်ဆီၣ်သနံးပှၤ ပတၢ်ဆီၣ်သနံးဒုတဂၤတဂၤဒုတဒ်သိးဘၣ်ဘၣ်နီၤ, ဒ်သိးပတၢ်လဲၤခီဖျိအဖီခိၣ်ဧါ, ပတၢ်ဖံးအီၣ်မၤအီၣ်အဖီခိၣ်ဧါ, ပဟံၣ်ဖိဃီဖိအပူၤ တၢ်ဆီၣ်သနံးအဖီခိၣ်ဧါ, တဒ်သိးဘၣ်. နာ်သက့နီၤ, ဖဲလၢပအးလီၤပသးလၢကစၢ်ယွၤအစုပူၤလံ, ဖဲလၢပဃုကစၢ်ယွၤလံဒၣ်လဲာ်န့ၣ် တၢ်သးဒ့ဒီဒီးတၢ်သးဟးဂီၤအံၤန့ၣ် မ်အသုတဒိးဘၢပှၤတဂ့ၤ. အဝဲအံၤန့ၣ်မ့ၢ်တၢ်တခါလၢပဘၣ်ဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤစ့ၢ်ကီး ဖိသၣ်ဝဲနီၤ, ပအဲၣ်ဒိးတဲက့ၤလီၤလၢဖိသၣ်လၢအကဲထီၣ်ဒိဂ့ၤတဲာ်ဘၣ်လၢ အဝဲသ့ၣ်အတၢ်လဲၤခီဖျိအပူၤဘၣ်နီၤ, လၢတသးဒ့ဒီဘၣ် အတၢ်သးဒ့ဒီတအိၣ်နီတစဲးဘၣ်, အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ, ဒီးနာ်ဝဲဒၣ်အပၢ်လ့ၤတုၤလ့ၤတီၤ, အဝဲအံၤမ့ၢ်တၢ်တခါလၢလီၤယူးယီၣ်ပာ်ကဲ လၢလံာ် 1 မိၤၡ့ 22 ဖဲန့ၣ်, အဝဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤမၤကွၢ်ဝဲဒၣ်စီၤအၤဘြၤဟၣ်အတၢ်နာ်, နဖိအိၣ်တဂၤလီၤ, မ့ၢ်နလုၢ်ထီၣ်, န နာ်သက့ဒီး ဖဲအံၤန့ၣ် တၢ်လၢယအဲၣ်ဒိးတဲ စီၤအံၤစဲးဖိအတၢ်မ့ၢ်တၢ်မ့ၢ်နီၤ, စီၤအံၤစဲးဖိအတၢ်မ့ၢ်တၢ်ပိာ်အပၢ်အခံ ဒီးဖဲလၢအပၢ် လဲၤတၢ်ဒီးအီၤ ကျဲၤတၢ်ဒီးအီၤ ထံၣ်ဝဲဒၣ်အပၢ်မၤဒီးသ့ၣ်မုၢ်, ဒီးအပၢ်ကတဲာ်ကတီၤတၢ်လၢကလုၢ်ထီၣ်တၢ်လံ. ဖဲန့ၣ်အီၤန့ၣ် ဒ်ဖိသၣ်အသိးန့ၣ် ဒ်ဒီးသံကွၢ်ဝဲကစီဒီ, တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢအလၢအပှဲၤလီၤ. မ့ၣ်အူနာ်က့အိၣ်လီၤ, သ့ၣ်မုၢ်နာ်က့အိၣ်လီၤ. နာ်သက့န့ၣ်ဒီး သိဖိလၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အိၣ်လၢဖဲလဲၣ်. ဒ်ဖိသၣ်တဂၤအသိးမ့ၢ်နီၤ, အတၢ်မ့ၢ်တၢ်ဖိန့ၣ် ဖျါဝဲဒၣ်ဖျိဖျိဖျါဖျါဒီး နဖးန့ၣ်ဖျါလီၤအဲၣ်မ့ၢ်နီၤ, ပွင့်ပွင့်လင်းလင်း ဒီးအဟံၣ်အဟံၣ်တၢ်ဘီၣ်, ပၢ်ဧၢ တၢ်ခဲလၢာ်လၢပှဲၤလံ. နာ်သက့ဒီး ပကလုၢ်ထီၣ်တၢ်အီၤန့ၣ် တၢ်မူမးတအိၣ်ဒီးပှၤဘၣ်မ့ၢ်နီၤ, သိဖိတအိၣ်ဘၣ်, တၢ်တခါအံၤတခါအံၤလၢပကလုၢ်ထီၣ်တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ် အပၢ်နာ်က့န့ၣ်ဒီး လၢတၢ်ဂၢၢ်တၢ်ကျၢၤအပူၤလီၤ. တဲဘၣ်အဖိခွါ ကစၢ်ယွၤကကတဲာ်ကတီၤတၢ်လၢပဂီၢ်လီၤ. ဘၣ်ဆၣ်ဖဲလၢအကတဲာ်ကတီၤတၢ်န့ၣ် ပၢ်တဂၤ အသးအပူၤန့ၣ် ကကိၢ်အူထဲလဲၣ်, တၢ်ကဘၣ်လုၢ်ထီၣ်အဖိန့ၣ် ဒီးဖိအီၤန့ၣ် သံကွၢ်တၢ်သံကွၢ်ဒ်အံၤန့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး ယအဲၣ်ဒိးတဲဝဲဒၣ် စီၤအံၤစဲးဖိအတၢ်တသးဒ့ဒီလၢအပၢ်အဖီခိၣ်ဘၣ်မ့ၢ်နီၤ, တသးဒ့ဒီဘၣ်. ဖဲလၢအပၢ်ဖီၣ်လီၤအီၤလံ, အပၢ်ဆှၢအီၤလံ, တကိးကလူကိးကလီစ့ၢ်ကီးဘၣ်, လၢလံာ်စီဆှံအတၢ်မ့ၢ်တၢ်ပာ်ဖျါစ့ၢ်ကီးန့ၣ် အဝဲတယီထွဲဘၣ်မ့ၢ်နီၤ. လၢတၢ်ဂၢၢ်တၢ်ကျၢၤအပူၤန့ၣ် အပၢ်ဆှၢအီၤနာ်က့န့ၣ် အိၣ်ဝဲဂၢၢ်ဂၢၢ်ကျၢၤကျၢၤ ဒီးသ့ၣ်ညါဝဲလံ အတၢ်မ့ၢ်တၢ် ယပၢ်န့ၣ်ကမၤယၤလီၤ. ဖဲလၢလံာ်စီဆှံပာ်ဖျါဝဲဒၣ်လၢ လံာ် 22 နီၤ, 1 မိၤၡ့ 22 အဆၢဖိ 8, 9, 10, 11 ဖဲန့ၣ် ဖျါဝဲဒၣ်ဖျိဖျိဖျါဖျါ, စၢဃာ်အဖိခွါစီၤအံၤစဲး ဒီးပာ်အီၤလၢတၢ်လုၢ်လီၢ်လၢသ့ၣ်မုၢ်အဖီခိၣ်လီၤ. ဒီးစီၤအၤဘြၤဟၣ်ယူာ်ထီၣ်အစု ဒီးဟံးန့ၢ်ဒီတဘ့ၣ်, ဒီတဘ့ၣ်န့ၣ် ဒ်သိးအကမၤသံအဖိခွါလီၤ. မ့မ့ၢ်ဘၣ်ဖျိးနၤနၤယၤယၤဒီးပဖိပလံၤအခဲအံၤန့ၣ် တမ့ၢ်တၢ်အညီဘၣ်. တုၤလၢနစၢဃာ်အစုဒီးနဖီၣ်ဒီလံန့ၣ် ကကိးလီၤ, ကဟီၣ်လီၤ. ဒ်စီၤအံၤစဲးဖိအတၢ်မ့ၢ်တၢ်ဒုဒီး ဖဲလၢအဝဲအစိၤအခါဒုန့ၣ် တုံ့ပြန်ဝဲဒ်လဲၣ်ဒု ပတဲတဘၣ်ဘၣ်. ဘၣ်ဆၣ်လံာ်စီဆှံအတၢ်မ့ၢ်တၢ်န့ၣ် ဖျါပြူၤကနၣ်လၢ ဖိသၣ်တဂၤအံၤန့ၣ် လၢတၢ်အံၤအဖီခိၣ်န့ၣ် တၢ်သးဒ့ဒီတအိၣ်ဘၣ်. အဝဲလဲၤခီဖျိဝဲဖျါဒ်သိးလၢ ပီးပီးပါပါ အေးအေးဆေးဆေး လၢအတၢ်နာ်အပၢ်အပူၤဘၣ်နီၤ. အပၢ်ကမၤအီၤဒ်လဲၣ်န့ၣ် ဒ်ယပၢ်အတၢ်ဘၣ်သးအသိးဘၣ်. မ့မ့ၢ်နာ်က့ဖိသၣ်ဘၣ်ဆၣ်သနာ်က့နီၤ အတၢ်ပာ်သးဝဲန့ၣ် အတၢ်ပာ်သူၣ်ပာ်သးလၢအပၢ်အဖီခိၣ် လၢအတၢ်မၤအီၤဒ်လဲၣ်ဒ်လဲၣ်အဖီခိၣ်န့ၣ် အဝဲတပာ်ဖျါထီၣ်အတၢ်မ့ၢ်တၢ်နီတမံၤလၢ သးဒ့ဒီမ့ၢ်ဂ့ၤ, ပျံၤတၢ်မ့ၢ်ဂ့ၤ, ကဟီၣ်မ့ၢ်ဂ့ၤ, ကကိးမ့ၢ်ဂ့ၤန့ၣ် တအိၣ်နီတမံၤဘၣ်န့ၣ် အဝဲအံၤန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါ လၢစီၤအံၤစဲးအနီၢ်ကစၢ်ဒၣ်ဝဲ အတၢ်မ့ၢ်တၢ် လၢအတၢ်နာ်အပၢ်အဖီခိၣ် ဒီးယဆိကမိၣ်ဘၣ်နီၤ ပှၤမ့ၢ်ထံၣ် အပှ့ၤမ့ၢ်အပ့ၤသံဘၣ် တၢ်ကတိၤဖဲန့ၣ်ဘၣ်နီၤ. စီၤအၤဘြၤဟၣ်နာ်က့န့ၣ်ဒီး ကစၢ်ယွၤပာ်ပနီၣ်အီၤဒ်မ့ၢ်တၢ်နာ်အပၢ်ဘၣ်နီၤ. လၢအတၢ်နာ်အဃိန့ၣ် ကစၢ်ယွၤပာ်ပနီၣ်အီၤ, ကစၢ်ယွၤအဲၣ်အီၤ, ကစၢ်ယွၤပာ်တီပာ်လိၤအီၤ. ဒ်န့ၣ်အသိး အတၢ်နာ်ဝဲန့ၣ်န့ၣ် ယထံၣ်က့ၤလၢအဖိတဂၤအံၤအိၣ်ဘၣ်နီၤ. ဖဲလၢတၢ်ကမၤသံအီၤလံ တၢ်ကဆဲးသံအီၤလံဒၣ်လဲာ်န့ၣ် တၢ်သးဒ့ဒီတအိၣ်ဘၣ်. စရီယအဲၣ်ဒိးတဲလၢ တဘျီဘျီန့ၣ် ပတၢ်မ့ၢ်တၢ်ဘၣ်နီၤ, ပတၢ်မ့ၢ်တၢ်လၢပတၢ်ဘၣ်ထွဲဒီးပဖိ, တဘျီဘျီန့ၣ် ပှၤမ့ၢ်ထံၣ်တၢ်ဝဲ အဝဲအံၤန့ၣ်မ့ၢ်ပှၤဝဲန့ၣ်အဖိလီၤ, အဝဲအံၤန့ၣ်မ့ၢ်တၢ်အိၣ်ဖှိၣ်ဝဲန့ၣ်န့ၣ် ဖိသၣ်တဂၤအံၤန့ၣ် ယထံၣ်ဘှီလၢတၢ်အိၣ်ဖှိၣ်ဝဲအံၤလီၤ, ဒ်န့ၣ်စ့ၢ်မ့ၢ်ဘၣ်နီၤ. ဒ်သိးဖဲမ့ၢ်ကဲယတဲ အပှ့ၤမ့ၢ်အပ့ၤသံဘၣ်. ဒ်န့ၣ်အသိး အခဲအံၤစီၤအံၤစဲးနာ်က့န့ၣ် ဖဲလၢနကွၢ်တဘျီဃီန့ၣ် ပြူၤကနၣ် အဝဲန့ၣ် တမ့ၢ်မးမတၤမးအဖိန့ၣ် စီၤအၤဘြၤဟၣ်အဖိဧါ, ပၢ်လၢအိၣ်ဒီးတၢ်နာ်တဂၤအံၤအဖိဧါ, စီၤဖိတဂၤအံၤအတၢ်နာ်လၢအဒိးန့ၢ်ဝဲလၢပၢ်အအိၣ်န့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါလီၤတံၢ်လီၤဆဲး. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ် လၢပတၢ်လဲၤခီဖျိလၢတၢ်ဆီၣ်သနံး စီၤအံၤစဲးအဂီၢ်န့ၣ် တၢ်ဝဲအံၤတၢ်ဆီၣ်သနံးဖးဒိၣ်, တၢ်တာ်ဖးဒိၣ် လၢတၢ်ကမၤသံနၤဒီးတၢ်ကဃိလီၤနၤဒီးတၢ်ကလုၢ်ထီၣ်နၤ, နာ်သက့န့ၣ်ဒီး အဝဲအတၢ်နာ်အပၢ် တဒံဂ့ၤဒံဂီၢ်ဘၣ်, တၢ်သးဒ့ဒီနာ်က့တအိၣ်ဘၣ်, အဝဲန့ၣ်ဖျါဝဲဒၣ် ဖျိဖျိဖျါဖျါလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးလၢခံဖိသၣ်ဖိအသီတဂၤ လၢ အံၣ်စရ့လးမုၣ်ဖိ လၢစီၤနၤအမၣ်, အဝဲန့ၣ် မ့ၢ်တန့ၢ်ဘၣ်တၢ်နာ်လၢ မိၢ်ပၢ်ဖံဖုအအိၣ်, အမိၢ်အပၢ်အဖံဖုအဂ့ၢ်ဒ်ပှၤတကွဲးဖျါဘၣ်. ဘၣ်ဆၣ်ဖိသၣ်တဂၤအံၤအတၢ်မ့ၢ်တၢ်န့ၣ် ဖျါဝဲဒၣ်ဘၣ်နီၤ. တၢ်အဝဲဒၣ် စီၤနၤအမၣ်အတၢ်ဆါဝဲအံၤန့ၣ် ခီဖျိဒၣ်လၢအဝဲအတၢ်စံးတၢ်ကတိၤဖိလီၤ. မ့မ့ၢ်ဘၣ်ဖုးနၤယၤန့ၣ် ပလဲၤတဲပှၤဝံၤန့ၣ် စီၤနၤအမၣ်လဲၤဘၣ်ဖုးမ့ၢ်တဘျါန့ၣ် ပကပျံၤတၢ် ပကဘၣ်ယိၣ်တၢ်. ဘၣ်ဆၣ်ဖိသၣ်န့ၣ် အဟံၣ်အဟံၣ်တၢ်ဖိဘၣ်, အတၢ်နာ်ဖိန့ၣ် ယိယိဖိလီၤ. ဘၣ်ဆၣ်တၢ်နာ်လၢအယိလၢအတဒံဝ့ၤဒံဝီန့ၣ် ဒုးထံၣ်က့ၤဝဲဒၣ်စီၤနၤအမၣ်လၢအမ့ၢ် တၢ်တီတၢ်လိၤကစၢ် တၢ်မူအကစၢ် ဒုးထံၣ်က့ၤဝဲဘၣ်နီၤ. အဃိသတးန့ၣ်ဒီး ပမ့ၢ်ကွၢ် ဖိသၣ်သ့ၣ်တဖၣ်အံၤ အတၢ်အိၣ်မူ လီၤတံၢ်ဒိၣ်မး လၢတၢ်နာ်အဖီခိၣ်န့ၣ် တၢ်သးဒံဝ့ၤဒံဝီ လ့တက့ၤတအိၣ်ဘၣ်. လၢတၢ်ကစီၣ်အဖီခိၣ် နမ့ၢ်လဲၤလၢယထံယကီၢ် ဝံန့ၣ်ကမၤဘျါနၤ, ကမၤဘျါနၤခီဖျိဒၣ်လၢကစၢ်ယွၤန့ၣ် အဝဲသ့ၣ်ညါဝဲ. မ့မ့ၢ်ဘၣ်ဖုးနၤယၤန့ၣ် ပကဒံဝ့ၤဒံဝီဒံး လၢယတၢ်ဆိကမိၣ်ဘၣ်နီၤ. ဘၣ်ဆၣ်သနာ်က့နီၤ ဖဲအံၤန့ၣ် ပထံၣ်ဘၣ်အံၣ်စရ့လးမုၣ်ဖိ လၢတၢ်သးဒူအပူၤလီၤ. တဲဝဲဒူဒူလီၤ. တသးဒ့ဒီဘၣ်, ဒီးမၢအကစၢ်လဲၤ, ဒီးအကစၢ်ဘျါ, အကစၢ်ထံၣ်က့ၤတၢ်မ့ၢ်တၢ်တီကစၢ်. အဝဲန့ၣ်ပထံၣ်ဘၣ်လၢဖိသၣ်လၢလံာ်စီဆှံအပူၤသ့ၣ်တဖၣ် အတၢ်နာ်, အတၢ်နာ်လၢအိၣ်သူၣ်လီၤအသး, အတၢ်နာ်လၢအတဒံဝ့ၤဒံဝီ. စီၤတံၤမသ့း, ဖဲလၢပမ့ၢ်ဖးကွၢ်လံာ် 1 တံၤမသ့း 2 တံၤမသ့းန့ၣ် ပကထံၣ်ဘၣ် တၢ်နာ်နီၢ်နီၢ်လၢအိၣ်လၢနဖံနီၢ်လိၤအံၤ, နမိၢ်နီၢ်အူနံက့ၤ, တုၤဒၣ်လဲာ်လၢပှၤဘၣ်ပတြၢၤနၤဒ်န့ၣ်အပတီၢ်လံဆိရင်, စီၤတံၤမသ့းအနီၢ်ကစၢ်ဒၣ်ဝဲ အတၢ်နာ်ဂၢၢ်ကျၢၤထဲလဲၣ်, ဒီးလၢတၢ်သးခုကစီၣ်အတၢ်ဖံးတၢ်မၤ တၢ်မၤအပူၤန့ၣ် မ့ၢ်ပှၤလၢအဂဲၤဆၢထၢၣ်ဒ်လဲၣ်တဂၤန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါတၢ်ဂ့ၢ်တၢတမံၤန့ၣ် ပမ့ၢ်လဲၤခီဖျိဘၣ်တၢ်ဆီၣ်သနံးအပတီၢ်ထဲလဲၣ်ထဲလဲၣ်နာ်သက့န့ၣ်ဒီး ဒ်ဖိသၣ်လၢလံာ်စီဆှံအပူၤ အဝဲသ့ၣ်အတၢ်မ့ၢ်တၢ်, အတၢ်နာ်အပၢ်, အတၢ်နာ်ကစၢ်ယွၤ, အတၢ်နာ်လၢအိၣ်သူၣ်လီၤအသးလၢအဝဲသ့ၣ်အပူၤန့ၣ် တဒံဝ့ၤဒံဝီဘၣ်, လဲၤဝဲဂၢၢ်ဂၢၢ်ကျၢၤကျၢၤ, ဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်တကးဘၣ် လၢပှၤအါဂၤအဂီၢ်ဒၣ်လဲာ်န့ၣ် အဝဲအံၤန့ၣ် ပထံၣ်ဘၣ်က့ၤ မ့မ့ၢ်စီၤတံၤမသ့းအတၢ်အိၣ်မူဒၣ်လဲာ်န့ၣ် ဘၣ်တၢ်ပတြၢၤအီၤ, ဘၣ်တၢ်ထံၣ်က့ၤကစၢ်အမ့ၢ်အတီ အဝဲအံၤန့ၣ်မ့ၢ်တၢ်တခါ လၢပဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢဖိသၣ်သ့ၣ်တဖၣ်လၢအအိၣ်လၢလံာ်စီဆှံပူၤ လၢတဒံဝ့ၤဒံဝီလၢအတၢ်နာ်အပူၤန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤလီၤ. သးဟးဂီၤတဂ့ၤ, ပသုတသးဟးဂီၤလၢကစၢ်အပူၤတဂ့ၤ, အဝဲမ့ၢ်တၢ်အကါဒိၣ်ကတၢၢ်. တုၤမ့ၢ်ပှၤတဂၤ နမ့ၢ်သးဟးဂီၤလၢကစၢ်ယွၤအပူၤန့ၣ် အဝဲန့ၣ်နတၢ်နာ်တအိၣ်လၢအဃိသတးလီၤ. နတၢ်နာ်မ့ၢ်အိၣ်န့ၣ် နတသးဟးဂီၤလၢကစၢ်ယွၤအပူၤဘၣ်. ဖဲအံၤန့ၣ် ပကထံၣ်ဘၣ်ဝဲဒၣ် ဖိသၣ်လၢအမ့ၢ် ကိးယဲၢ်ဖျဲၣ်ညၣ်ခံဘ့ၣ် အဝဲနာ်က့မ့ၢ်ဒၣ်ဖိသၣ်ဖိလီၤ. အမံၤစ့ၢ်ကီးတဘၣ်တၢ်ပာ်ဖျါဘၣ်. ဘၣ်ဆၣ်သနာ်က့န့ၣ်ဒီး ကိးလၢအမိၢ်ဟ့ၣ်လီၤအီၤဒီးညၣ်လၢအမိၢ်ဟ့ၣ်လီၤန့ၣ် အိၣ်ဒၣ်လၢအဝဲအဂီၢ်လီၤ. ဘၣ်ဆၣ်ဖိသၣ်တဂၤအံၤ အတၢ်ပာ်သူၣ်ပာ်သးမ့ၢ်နီၤ, အတၢ်ပာ်သူၣ်ပာ်သး ဖဲလၢ ကစၢ်အခ့အပှၤ ဟဲဃ့အီၤကိးန့ၣ် တပတုာ်ဘၣ် လၢတၢ်ဒိသူၣ်ဒိသးအပူၤ, လၢတၢ်လၢအအးလီၤဝဲသ့ လၢယဂံၢ်ယဘါဒုန့ၣ်တန့ၢ်ဘၣ်. အဝဲပာ်ဖှိၣ်မၤသကိးတၢ် ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်, ဒီးကိးယဲၢ်ဖျဲၣ်ညၣ်ခံဘ့ၣ်န့ၣ် ပှၤဂီၢ်မုၢ်အါဂၤအီၣ်ဒၣ်လဲာ်န့ၣ် အိၣ်တ့ၢ်ဒံးကု 12 ဒု အဝဲမ့ၢ်တၢ်လၢအလီၤလိၢ်လီၤလး. ဖဲန့ၣ်န့ၣ်တၢ်လၢမၤန့ၢ်က့ၤလၢဖိသၣ်အံၤအိၣ်ဒုန့ၣ် ဖိသၣ်အံၤ ပမ့ၢ်မၤလၢအဝဲအတၢ်ပာ်သူၣ်ပာ်သးဘၣ် ထီၣ်ဘးဒိၣ်မး, ထီၣ်ဘးဒိၣ်မး. ဝံၤဒီး လၢအကျါတမံၤန့ၣ် မ့မ့ၢ်ဘၣ်ဖုးနၤယၤ ယမိၢ်ယပၢ်ဟ့ၣ်လီၤယၤတၢ်အီၣ်ဝဲ ယသးဝံၤလံ, ယဒိကနၣ်တၢ်ဒ်ပှၤဂီၢ်မုၢ်အသိး ယကဆၢအီၣ်ဘၣ်လီၤ. အခဲအံၤန့ၣ် နကအီၣ်တၢ်မး ပှၤဟဲဃ့နၤန့ၣ် နသးတဟးဂီၤဘဲကအိၣ်ဧါ. ပမ့ၢ်တဲလၢပတၢ်ကတိၤ ပစံးကပျဲၢ်နီၤ, ပသးဝံၤလံဒီးပသးအီၣ်ဒီး အဝဲဂၤဟဲဃ့ပှၤဒီးလဲၤဟ့ၣ်လၢကစၢ်ခရံာ်. ဘၣ်ဆၣ်ဖိသၣ်တဂၤအံၤ အတၢ်မ့ၢ်တၢ်တမ့ၢ်ဒ်န့ၣ်ဘၣ်. အဝဲတၢ်လၢအအိၣ်ဒီးအီၤန့ၣ် ဟ့ၣ်လီၤဝဲလၢကစၢ်ယွၤ ကစၢ်ခရံာ်အစုပူၤလၢလၢပှဲၤပှဲၤ, ဟ့ၣ်လီၤဝဲလၢကစၢ်ခရံာ်အပျဲၢ်အဘီၣ်အစုပူၤလၢလၢပှဲၤပှဲၤ, လၢသးလၢတအိၣ်ဒီးတၢ်သးဟးဂီၤ, သးလၢတအိၣ်ဒီး အသးလၢအသူၣ်က့ၣ်သးက့ၣ်, သးလၢအစံးပျဲတအိၣ်ဘၣ်. အဝဲန့ၣ်ပထံၣ်ဘၣ်ဝဲဒၣ် ဖျိဖျိဖျါဖျါလၢဖိသၣ်အံၤအပူၤန့ၣ် အဝဲမ့ၢ်တၢ်တခါလၢပမၤလိန့ၢ်စ့ၢ်ကီး ပဝဲအံၤန့ၣ်တဘျီဘျီန့ၣ် လၢပတၢ်အိၣ်သးအဖီခိၣ်, လၢပတၢ်ဆီၣ်သနံးအဖီခိၣ်, ဖဲလၢပတဲလၢပနာ်ကစၢ်ယွၤ, ပဘါထုကဖၣ်လၢကစၢ်ယွၤ, ဘၣ်ဆၣ်ဖဲလၢမ့ၢ်တထီၣ်ဘးဒံးအဆၢကတီၢ်, ဖဲလၢပတၢ်ထုကဖၣ်မ့ၢ်တလၢပှဲၤဒံးအဆၢကတီၢ် ပသးဟးဂီၤသ့. တၢ်ခါယဘါဒီး တမ့ၢ်အီၤမးလဲၣ်, တန့ၢ်အီၤမးလဲၣ်, တၢ်အံၤဘၣ်နီၤ. တဘျီဘျီန့ၣ် ဒ်ပမ့ၢ်ပှၤကညီအသိး ပသးဟးဂီၤ. တဘျီဘျီန့ၣ် ယမိၢ်တဲဝဲဒၣ်အီၤ, ယဖိခွါ ယဘါဘါတၢ်ဒီးသံလီၤ. နသးဟးဂီၤန့ၣ် နမ့ၢ်ပှၤဟီၣ်ခိၣ်ဖိတဂၤအသိး နဘါထုကဖၣ်လၢဖိတဂၤအံၤကဘျါက့ၤ နာ်က့သံကွံာ်န့ၢ်နၤန့ၣ် နသးတဟးဂီၤဘၣ်ကိးဂၤ. အဝဲအံၤဘၣ်နီၤ တၢ်လၢယအဲၣ်ဒိးတဲလၢအဝဲအံၤမ့ၢ်တၢ်တခါလၢ ပဝဲပှၤကညီအပတီၢ် ပမ့ၢ်လဲၤခီဖျိဘၣ်တၢ်ဆီၣ်သနံးထဲလဲၣ်ထဲလဲၣ်နာ်သက့န့ၣ်ဒီး လၢတဂီၤအံၤအီၤန့ၣ် ပတတဲပှၤအဒိၣ်အဂ့ၤဘၣ်. ခီဖျိလၢမ့ၢ်ဖိသၣ်အမုၢ်နံၤ ဒီးပမၤဒ်ဖိသၣ်အတၢ်မ့ၢ်တၢ်အသိးအဃိသတးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါလိာ်သကိးဒၣ်ပသးလၢလံာ်စီဆှံအပူၤ ဖိသၣ်လၢအကဲထီၣ်ဒိဂ့ၤတဲာ်ဘၣ် လၢအဝဲသ့ၣ်အတၢ်အိၣ်သူၣ်လီၤအသးဂၢၢ်ကျၢၤထဲန့ၣ်န့ၣ် ဖျါက့ၤဝဲဒၣ်လၢအဝဲသ့ၣ်အတၢ်အိၣ်မူအပူၤ, ဖျါက့ၤဝဲဒၣ်လၢအဝဲသ့ၣ်အသူးအသ့ၣ်အသကဲးပဝးအပူၤ, ဒီးကဲထီၣ်ဝဲဒၣ် တၢ်တခါလၢကစၢ်ခရံာ် ကစၢ်ယွၤအလၤကပီၤအိၣ်ဖျါထီၣ် လၢအဝဲသ့ၣ်အတၢ်အိၣ်မူအပူၤအဃိန့ၣ်ဒီး ပဝဲကိးဒံနီၢ်ဂၤဒဲးစ့ၢ်ကီး ပတမ့ၢ်လၢဖိသၣ်လၢၤဘၣ်. ပှၤမ့ၢ်တဲပှၤလၢနမ့ၢ်ဖိသၣ် တနွံညါအံၤ ယကမၤလၤကပီၤနၤဟဲန့ၣ် နၤနၤယၤယၤပတပာ်လၢၤဘၣ်. ပမ့ၢ်ပှၤအဒိၣ်လံ. ဘၣ်ဆၣ် ပတၢ်ပာ်သူၣ်ပာ်သးတခီန့ၣ် တဘျီဘျီန့ၣ် မးတထီၣ်ဘးဒ်ဖိသၣ်သ့ၣ်တဖၣ်အံၤအသိးဘၣ်န့ၣ် အဝဲမ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးဘၣ်သး တမ့ၢ်ထဲပဝဲမိၢ်ပၢ်ဘၣ်. ယနီၢ်ကစၢ်ဒၣ်ယဲနာ်က့ မ့ၢ်တၢ်ဒ်န့ၣ်လီၤ. ဘၣ်ဒုးသ့ၣ်နီၣ်လိာ်သကိးဘၣ်သး, ပဘၣ်မၤလိက့ၤတၢ်လၢပဖိ လၢကစၢ်ယွၤဟ့ၣ်န့ၢ်သါပှၤသ့ၣ်တဖၣ်အအိၣ် ဒီးဖိလၢတၢ်အိၣ်ဖှိၣ်ပူၤ ပဖိဆံးလံၤဆံးသ့ၣ်တဖၣ်အိၣ်အါမး, ပ Sunday School ဖိဒၣ်န့ၣ် အိၣ်အါမး, အိၣ်အသကဲးပဝးန့ၣ် အိၣ်အမျိုးမျိုး, အတၢ်စံးတၢ်ကတိၤအိၣ်အမျိုးမျိုး, ဒီးပဖိ နဖိဖိယဖိဖိလီၤသ့ဒိၣ်မး, နတဲတၢ်ဒ်အံၤ အဝဲမၤနၤဒ် နာ်သက့န့ၣ်ဒီး ပထံၣ်ဘၣ်လၢတၢ်လၢဖိသၣ်အတၢ်အိၣ်မူန့ၣ် မ့ၢ်ပှၤသ့ၣ်တဖၣ်လၢထီဘိန့ၣ်ဆီၣ်လီၤအသး အဝဲလီၤအဲၣ်ဒိၣ်မး နာ်က့န့ၣ် ပဝဲပှၤအဒိၣ် ပမ့ၢ်တဲလီၤပသးလၢပှၤဒိၣ်တုာ်ခိၣ်ပှဲၤဘၣ်ဆၣ် တၢ်ဝဲန့ၣ်န့ၣ် ပမၤအီၤတထီၣ်ဘးဘၣ်. အဝဲမ့ၢ်တၢ်တခါ လၢပဘၣ်မၤလိက့ၤတၢ်လၢပဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိသတး လံာ်မးသဲ 11 အဆၢဖိ 6, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖိဒံဖိသၣ်လၢလံာ်စီဆှံအပူၤအိၣ်အါမး ဘၣ်ဆၣ်လၢတဂီၤအံၤန့ၣ် ပမၤလိဒၣ်ထဲစှၤဂၤ လၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါ ဖဲလၢတၢ်ဆီၣ်သနံးအခါန့ၣ် ပသုတသးဒ့ဒီ ဒီးသးဟးဂီၤလၢကစၢ်ယွၤအပူၤတဂ့ၤ. ပကအိၣ်ဂၢၢ်ဆိးကျၢၤလၢတၢ်နာ်ယိယိဖိ လၢအပှဲၤဒီးအသူးအသ့ၣ်အလၤကပီၤ လၢကစၢ်ယွၤအလၤကပီၤကအိၣ်ဖျါထီၣ်စ့ၢ်ကီးန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပဝဲပိာ်မုၣ်ပိာ်မၢၤမိၢ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ.